ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်ခဲအံၤဒုး အိၣ်ဒၣ်ဝးဝးလီၤ. ပကသ့ၣ်ညါလၢထံဂုၤကီၢ်ဂၤနာ်က့ တၢ်ဘၣ်ဂ့ၤဂုာ်တၢ်ဒုးတၢ်ယၤတၢ်ကစီၣ်နာ်က့အိၣ်လီၤ. သနာ်က့ ပဟံးတၢ်ကစီၣ်ခဲအံၤဒီး ပဟံးအါလၢကညီကီၢ်ပူၤ လၢကီၢ်ပူၤတပၤတၢ်ဂ့ၢ်တၢ်ကျိၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ဂ့ၢ်ခံခါ. တၢ်ဂ့ၢ်တၢတခါန့ၣ် သ့ၣ်ညါဘၣ်ဝဲဒၣ်လၢနီၤ သုးမီၤစိရိၤဃ့ထီၣ်ဝဲဒၣ်ဂ့ၢ်ဂီၤအူ အသုးသီသ့ၣ်တဖၣ်လၢပှၤကဘၣ်လဲၤကဲသုးသီသ့ၣ်တဖၣ်ဖဲ အဝဲဒၣ်လူၤဃုထၢဝဲစရီဖဲ ပသ့ၣ်ညါဝဲဒၣ်လၢသုးက့နွံ လၢပသ့ၣ်ညါဝဲလူပျဲၢ်ကီၢ်ဆၣ်အပူၤန့ၣ် မၢဝၤဆှၢန့ၢ်အီၤဂ့ၢ်ဂီၤအူအသုးခဲအံၤလၢလိၣ်ဘၣ်ဝဲဒၣ်အဂၤ 80 လၢအဆူအချ့တၢ်ဂ့ၢ်တခါ. ဒီးတၢ်ကစီၣ်ခံခါတခါန့ၣ် သုးမီၤစိရိၤအသုးဝဲၤလီၢ်ခိၣ်သ့ၣ်လၢအိၣ်လၢမုၢ်နုာ်တကပၤ မုၢ်နုာ်ကီၢ်ခီတကပၤန့ၣ် လၢရၢၢ်ခၢၣ်ဟီၣ်ကဝီၤပူၤဖဲန့ၣ် သုတလီၤတဂ့ၤအဂီၢ်န့ၣ် ကဘၣ်တဘၣ်သုတလီၤတဂ့ၤအဂီၢ်န့ၣ် ကဘၣ်တီၤခး ခီပညီကဘၣ်တြီဆၢတုၤအန့ၣ်န့ၣ် သုးမီၤစိရိၤစိဝ့ လၢအမ့ၢ်ဝဲဒၣ်သုးမီၤစိရိၤသုးရိၣ်မဲခိၣ်ကျၢၢ်ခံစိဝ့ ဟ့ၣ်လီၤဝဲတၢ်ကလုၢ်ဆူ ပှၤဘၣ်မူဘၣ်ဒါသ့ၣ်တဖၣ်အိၣ်တၢ်ဂ့ၢ်တခါမ့ၢ်နီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါ ဘၣ်ထွဲဘၣ်ဃးဒီးသုးမီၤစိရိၤတၢ်ဃ့ဝဲဒၣ်ဂ့ၢ်ဂီၤအူသုး လၢပှၤကဘၣ်လဲၤကဲသုးမ့ၢ်နီၤ လၢအဝဲဒၣ်လူပျဲၢ်ကီၢ်ဆၣ်တၢ်ဂ့ၢ်န့ၣ် တၢ်ဂ့ၢ်ခိၣ်တီန့ၣ်ကွဲးဝဲဒၣ်ဒ်အံၤမ့ၢ်နီၤ. လမ်းပွဲမြို့နယ်တွင် စစ်တပ်က စစ်မှုထမ်းရန်အတွက် လူအင်အား 80 ဦး တောင်းခံပြီး လမ်းပွဲစစ်ဗျူဟာသို့ အမြန်ဆုံး ပို့ဆောင်ပေးရန် ညွှန်ကြား၊ စုဆောင်းသည့် လူအင်အားများမှာ မြဝတီနှင့် ကော့ကရိတ်တွင် ထိုးစစ်ဆင်ရန်တွင် အဓိက ဟုဆို. ခီပညီဆၢကတီၢ်ခဲခဲအံၤန့ၣ် ဖဲလူပျဲၢ်အဝ့ၢ်ပူၤန့ၣ် လၢသုးမီၤစိရိၤ အဝဲ ကတီၤပာ်ဝဲဒၣ်လၢလူၤဃုထၢပာ်ဝဲဒၣ်ပှၤအစရီနီၣ်ဂံၢ် လၢပှၤ 80 ဂၤ လၢကဘၣ်န့ၢ်ဝဲဒၣ်န့ၣ် ခဲအံၤန့ၣ် လိၣ်ဘၣ်ဝဲဒၣ်ဂ့ၢ်ဂီၤအူ ဒီးဟ့ၣ်လီၤဝဲတၢ်ကလုၢ်လၢ ကဘၣ်လဲၤဆှၢဝဲဒၣ်ပှၤအဂၤ 80 လၢအဝဲဒၣ်ဖဲလူပျဲၢ်သုးမီၤစိရိၤအသုးဝဲၤလီၢ်ဖဲဖဲန့ၣ်မ့ၢ်နီၤ ဖဲဒုးယၤဝဲၤလီၢ်ဖဲဖဲန့ၣ် ဒီးပှၤလၢဘၣ်တၢ်ဆှၢထီၣ်သ့ၣ်တဖၣ်အံၤန့ၣ် တၢ်လိၣ်ဘၣ်ဂ့ၢ်ဂီၤအူလၢ အဝဲသ့ၣ်ကဘၣ်လဲၤထီၣ်လူၤဝဲစ့ၢ်ကီး ဟံးစၢၤတၢ်မၤစၢၤလၢအမ့ၢ်ဝဲဒၣ် မြဝတီ ဒီး ကော့ကရိတ် အဘၢၣ်စၢၤကျဲမုၢ် အ့ရှါကျဲမုၢ်တၢ်ဒုးအပူၤန့ၣ်လီၤ. ခီပညီဖဲန့ၣ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ်ကွဲးလီၤဝဲဒၣ်ဖဲ နိုဝင်ဘာလ 10 ရက်နေ့ ကရင်ပြည်နယ် လမ်းပွဲမြို့နယ် ခီပညီန့ၣ်မ့ၢ်ဝဲဒၣ် လူပျဲၢ်ကီၢ်ဆၣ်န့ၣ်အိၣ်ဝဲဒၣ်လၢ KNU အဝဲဒၣ်ဖၣ်အၣ်ကီၢ်ရ့ၣ် လၢအမ့ၢ်ဝဲလူပျဲၢ်ကီၢ်ဆၣ်သုးက့နွံတၢ်ပၢဟီၣ်ကဝီၤဖဲန့ၣ်မ့ၢ်နီၤ. ကရင်ပြည်နယ် လမ်းပွဲမြို့နယ်တွင် စစ်တပ်စစ်မှုထမ်းရန်နှင့် ပြည်သူ့စစ်အဖြစ် အမှုထမ်းရန် လူအင်အား 80 ဦး တောင်းခံခံရပြီး လမ်းပွဲစစ်ဗျူဟာသို့ အမြန်ဆုံး ပို့ဆောင်ပေးရန် ညွှန်ကြားထားကြောင်း လမ်းပွဲမြို့နယ်မှ အုပ်ချုပ်ရေးအဖွဲ့နှင့် နီးစပ်သော သတင်းရင်းမြစ်က ဆိုပါသည်. ခီပညီန့ၣ် ဖဲကညီကီၢ်စဲၣ်အပူၤ လူပျဲၢ်ကီၢ်ဆၣ်ဟီၣ်ကဝီၤပူၤန့ၣ် သ့ၣ်ညါဘၣ်ဝဲဒၣ်လၢ သုးမီၤစိရိၤဟးကရၢကရိထီၣ်ဝဲ ဟးထၢပာ်ဝဲဒၣ်သုးသီပှၤမံၤစရီသ့ၣ်တဖၣ်လၢအအိၣ်ဝဲဒၣ်အဂၤ 80 န့ၣ် ဃ့ထီၣ်ဝဲဒၣ်လၢဂ့ၢ်ဂီၤအူလၢအဆိအချ့လၢတၢ်ကဘၣ်ဆှၢဝဲဒၣ်ဆူ လၢဝဲဒၣ်လူပျဲၢ် မီၤစိရိၤဒုးယၤအသုးဝဲၤလီၢ်ဖဲန့ၣ်န့ၣ်လီၤ. တၢ်ကဘၣ်ဆှၢထီၣ်ဖဲန့ၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ သုးမီၤစိရိၤလူပျဲၢ်ကီၢ်ဆၣ်ပှၤဟူးဂဲၤသ့ၣ်တဖၣ်လၢခီပညီ ပှၤကဲဝဲဒၣ် သဝီခိၣ်နၢ်သ့ၣ်တဖၣ်လၢမီၤစိရိၤတကပၤမ့ၢ်နီၤ အပူၤသ့ၣ်တဖၣ်န့ၣ် ဒီးတၢ်ဂ့ၢ်ဝဲအံၤန့ၢ်ဘၣ်စ့ၢ်ကီးတၢ်ကစီၣ်လၢ အဝဲလူပျဲၢ်ကီၢ်ဆၣ် အဝဲမီၤစိရိၤစုဒုၣ်စုတီၤဖီလာ်ပှၤဟူးဂဲၤသ့ၣ်တဖၣ် ပှၤတဖၣ်ပာ်ဖျါဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ယခုနိုဝင်ဘာလအတွင်း အကြမ်းဖက်စစ်ကောင်စီက လမ်းပွဲမြို့နယ်အတွင်းတွင် ပြည်သူ့စစ်နှင့် စစ်မှုထမ်းတပ်သားသစ် အင်အား 80 ဦး စုဆောင်းပေးရန် ညွှန်ကြားလာခြင်းဖြစ်ကြောင်း သိရတွင် လက်ရှိအချိန်ထိ လူကိုးဦးသာ ပေးနိုင်ကြောင်း အဆိုပါ စုဆောင်းခိုင်းသည့် စစ်အင်အားများကို မြဝတီမြို့နယ်နှင့် ကော့ကရိတ်မြို့နယ်အတွင်း ထိုးစစ်ရန် လုံခြုံရေးအတွက် နေရာထားရန်ဖြစ်ကြောင်း သိရှိရသည်. ဆၢကတီၢ်ဖဲလါနိၣ်ဝ့ဘၢၣ်အပူၤအံၤန့ၣ် တဲဝဲဒၣ် သုးမီၤစိရိၤသ့ၣ်တဖၣ်ဃ့ထီၣ်ဝဲဂ့ၢ်ဂီၤအူဘၣ်ဃးဝဲဒၣ်လူပျဲၢ်ကီၢ်ဆၣ်ပူၤ လၢပှၤကဘၣ်ဆှၢထီၣ်န့ၢ်အီၤ ပှၤလၢကဘၣ်လဲၤကဲဝဲဒၣ် ဂၢၤကီၢ်သုး ဂၢၤကီၢ်သုးမ့ၢ်ဂ့ၤ အဝဲဒၣ်သုးမ့ၢ်ဂ့ၤ လၢကဘၣ်ထီၣ်တၢ်သိၣ်လိအဂၤ 80 န့ၣ် လၢအဆိအချ့ လၢတၢ်နဲၣ်လီၤဖီခိၣ်အံၤန့ၣ် ပှၤလၢကဘၣ်လဲၤဝဲသ့ၣ်တဖၣ်အံၤန့ၣ် ခဲအံၤန့ၣ် ပှၤလူၤဃုဒၣ် ပှၤကညီန့ၢ်ဒၣ်ထဲခွံဂၤဒ်န့ၣ်လီၤ. လၢတၢ်ဂ့ၢ်ပာ်ပနီၣ်လီၤဝဲအဂၤ 80 န့ၣ် ပှၤထၢန့ၢ်အီၤန့ၢ်ဝဲဒၣ်ခွံဂၤဒ်လီၤ. အဃိသတးဒီးပှၤလၢကဘၣ်လဲၤသ့ၣ်တဖၣ်အံၤန့ၣ် ကဘၣ်လဲၤဟံးဝဲတၢ်ဘံၣ်တၢ်ဘၢ မၤပှဲၤက့ၤသုးတၢ်လီၢ်ဃိဖဲ ကီၢ်ကရ့ၣ်ဒီး အဝဲဒၣ်မၠၣ်ဝတံၤအဘၢၣ်စၢၤ အ့ရှါအကျဲ လၢတၢ်ကဘၣ်လဲၤထီၣ်ဖဲန့ၣ်န့ၣ်လီၤ. တဲဝဲဒၣ်မ့ၢ်နီၤ လမ်းပွဲမြို့နယ်အုပ်ချုပ်ရေးမှူး ဦးဆောင်တဲ့ ပြည်သူ့စစ်အင်အားစုဆောင်းရေး မြို့နယ်ကော်မတီ လူ 80 ဦး တောင်းခံပါတယ်။ အရေးတကြီးဖြစ်တဲ့အတွက် အပူတပြင်း လူသစ်စုဆောင်းနေသော်လည်း အခုအချိန်ထိ ကိုးဦးသာရှိပါတယ်။ အဲ့ဒီကိုးဦးကိုလည်း ငွေထောက်ပံ့ခြင်း ရွာမြေကွက်လပ် မြေလွတ်မြေရိုင်းတချို့ကို ပေးပြီးတော့ စည်းရုံးနေရပါတယ်။ အခုတော့ ပဆပ ကနေ လမ်းပွဲစစ်ဗျူဟာကို ပို့ဆောင်ပေးလိုက်ပါပြီဟု လမ်းပွဲမြို့နယ်အုပ်ချုပ်ရေးအဖွဲ့၏ သတင်းရင်းမြစ်က ဆိုပါသည်။ ဒီးလၢသုးမီၤစိရိၤအတၢ်ဃ့ထီၣ်ဝဲတၢ်နဲၣ်လီၤအဖီခိၣ်အံၤန့ၣ် ဘၣ်ဃးဝဲဒၣ်ဒီး လူၢ်ပျဲၢ်ကီၢ်ဆၣ်ဟီၣ်ကဝီၤပူၤလူၢ်ပျဲၢ်အဝ့ၢ်န့ၣ် ပှၤလၢအကဲဝဲသုးမီၤစိရိၤ အဝဲဒၣ်ပၢပြးအခိၣ်သ့ၣ်တဖၣ် တီခိၣ်ရိၣ်မဲဝဲလၢတၢ်လူၤဃုထၢဝဲသုးသီအံၤ အဂၤ 80 လၢတၢ်နဲၣ်လီၤအံၤန့ၣ် တဲဝဲဒၣ်ဃုထၢဝဲန့ၢ်ဒၣ်ထဲဃုဂၤလီၤ. ဒီးခွံဂၤဒံးလီၤ. ပှၤခွံဂၤလၢပှၤဃုထၢအံၤန့ၣ်မးန့ၣ် တဲဝဲဒၣ်ပှၤဘၣ်လူၤစံယိပှၤတဃဲးညါ ခီပညီန့ၣ် ပှၤဘၣ်ဟ့ၣ်ဝဲသ့ၣ်ဒီးစ့ ဒီးတၢ်တကးဘၣ်အမဲာ်ညါန့ၣ် ပှၤဟ့ၣ်လီၤဝဲသ့ၣ်ဒီးဟီၣ်ခိၣ်ကပံာ်လၢအကစၢ်တအိၣ်ဘၣ်သ့ၣ်တဖၣ် ခီပညီဟီၣ်ခိၣ်ကပံာ်လၢအအိၣ် မံၤလိၣ်မံၤယါတဲဝဲဒ်မ့ၢ်နီၤ ဟီၣ်ခိၣ်ကပံာ်လၢအကဆူးကဆါတအိၣ်ဘၣ်သ့ၣ်တဖၣ် ပှၤဟ့ၣ်လီၤဝဲသ့ၣ်မးန့ၣ် ပှၤန့ၢ်ဝဲညီခွံဂၤလီၤ. ပှၤခွံဂၤန့ၣ် ဆၢကတီၢ်ခဲအံၤန့ၣ် ဘၣ်တၢ်ဆှၢဝဲသ့ၣ်ဆူ သုးမီၤစိရိၤလူၢ်ပျဲၢ်သုးဝဲၤလီၢ် ဟီၣ်ကဝီၤဒုးယၤဝဲၤလီၢ်ပူၤလံန့ၣ်လီၤန့ၣ် လူၢ်ပျဲၢ်အဝဲကီၢ်ဆၣ်ပူၤ မီၤစိရိၤစုဒုၣ်စုတီၤဖီလာ် ပှၤကဲဝဲပၢပြးခိၣ်နၢ်တဖၣ်စံးဝဲန့ၣ်လီၤ. ဒီးစဲးကွဲးကဒီးဝဲတၢ်ဂ့ၢ်ဒ်အံၤ, လမ်းပွဲမြို့နယ်တွင် KNU နှင့် တော်လှန်ရေးတပ်များ အားကောင်းသည့်အတွက် အကြမ်းဖက်စစ်ကောင်စီတပ်များမှ ပေါ်တာဆွဲရန် ဖမ်းဆီးရန်နှင့် အတင်းအကျပ် အဓမ္မခေါ်ဆောင်ရန် ခက်ခဲကြောင်း နယ်မြေစိုးမိုးမှုအရလည်း မြို့ပေါ်တွင်သာ တပ်နှင့်စစ်ကောင်စီဝန်ထမ်းများရှိနေပြီး ကျေးရွာများအားလုံးတွင် တော်လှန်ရေးတပ်များက လွှမ်းမိုးထားကြောင်း သိရှိရသည်။ ဆၢကတီၢ်ခဲအံၤလၢအမ့ၢ်ဝဲဒၣ် KNU လူၢ်ပျဲၢ်ကီၢ်ဆၣ်ဟီၣ်ကဝီၤပူၤန့ၣ် ပသ့ၣ်ညါတၢ်သ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ်ပှၤတၢ်ပၢၢ်ဆၢဖိသ့ၣ်တဖၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်ဟူးဂဲၤဝဲဂံၢ်ဘါဂ့ၤဝဲ ဟီၣ်ကဝီၤတကးဘၣ်အမဲာ်ညါန့ၣ် သုးမီၤစိရိၤ အဝဲကထၢဝဲဒၣ်ပီတာမ့ၢ်ဂ့ၤ, ကလူၤဖီၣ်ဝဲဒၣ်သုးသီမ့ၢ်ဂ့ၤ, ကမၢဆူၣ်ဝဲဒၣ်သဝီဖိမ့ၢ်ဂ့ၤန့ၣ် မ့ၢ်တၢ်ဂ့ၢ်ကီဒိၣ်မးလၢသုးမီၤစိရိၤန့ၣ်လီၤ. တကးဘၣ်ဘၣ်ဒီးအမဲာ်ညါန့ၣ် လၢတၢ်ကမၤဝဲဟီၣ်ကဝီၤတၢ်ဒိၣ်စိအဂီၢ်စ့ၢ်ကီးန့ၣ် သုးမီၤစိရိၤအပှၤသ့ၣ်တဖၣ်န့ၣ် အါတက့ၢ်အိၣ်ဝဲလၢဝ့ၢ်ပူၤလီၤ. မ့မ့ၢ်လၢဒူသဝီဟီၣ်ကဝီၤတဖၣ်အီၤဒ်န့ၣ် အါတက့ၢ်လၢ KNU, KNLA ဒီးပှၤတၢ်ပၢၢ်ဆၢသုးတဖၣ်န့ၣ် ပၢဝဲအဃိန့ၣ် နဟူးဂဲၤဟီၣ်ကဝီၤဝဲန့ၣ် ကီဝဲဒိၣ်မးန့ၣ်လီၤ. မီၤစိရိၤအပှၤတဖၣ်စံးဝဲဒ်န့ၣ်မ့ၢ်နီၤ. လမ်းပွဲမှာက နယ်မြေစိုးမိုးမှုက KNU က အင်မတန်အားကြီးတယ်။ ရွာတွေဘက်ကလည်း ဆင်းပြီး လူစု လမ်းပွဲမြို့နယ်အုပ်ချုပ်ရေး သတင်းရင်းမြစ်က ဆိုပါတယ်။ တစ်ဖက်က ဒါမျိုးက လုံခြုံရေးအကန့်အသတ်ရှိတော့ရှိတယ်။ စည်းရုံးပြီးတော့ လုပ်နေရတာ လူမရဖြစ်နေတာပါ။ လူၢ်ပျဲၢ်ကီၢ်ဆၣ်အပူၤန့ၣ် နမၤကလီကလီတန့ၢ်စ့ၢ်ကီးဘၣ် တဲဝဲ လၢသဝီဒူသဝီသ့ၣ်တဖၣ်န့ၣ် KNU အပှၤသ့ၣ်တဖၣ်န့ၣ် ဂံၢ်ဘါတၢ်ဒိၣ်မး ဂံၢ်ဘါဆူၣ်ဒိၣ်မး အဃိသတးဒီးလၢသဝီပူၤန့ၣ် နကလူၤထၢ ပယီၤသုး နကလူၤထၢန့ၢ်ဝဲဒ်သိးခဲကဲ ပယီၤသုးကန့ၢ်အဂီၢ် နဘၣ်လူၤစည်းရုံး နဘၣ်လူၤဟ့ၣ်ဒီးကျိၣ်ဒီးစ့ နဘၣ်လူၤမၤမးန့ၣ် နဃုတန့ၢ်ဒံးဘၣ် ဆၢကတီၢ်ခဲအံၤန့ၣ် ကီဒိၣ်မးအဃိန့ၣ် လူၢ်ပျဲၢ်အဝ့ၢ် ပှၤလၢပၢဝ့ၢ်လၢမီၤစိရိၤစုဒုၣ်စုတီၤဖီလာ်တဂၤစံးဝဲန့ၣ်လီၤ. လမ်းပွဲမြို့နယ် စီမံကော်မတီဥက္ကဋ္ဌအဖွဲ့က ကျန်ရှိနေသော စစ်မှုထမ်း 71 ဦးကို ရရှိရေး အစည်းအဝေးများ လုပ်ဆောင်နေကြောင်း လတ်တလော စစ်မှုထမ်းစာရင်း ထောက်ခံထားသူများ တိမ်းရှောင်ပါက ဥပဒေနှင့်အညီ အရေးယူရန် စာရင်းကောက်ခံထားရသူ၏ အိမ်ကို သို့မဟုတ် ညီတော်စပ်သူတစ်ဦးကို တာဝန်ထမ်းဆောင်စေရန် ညမထွက်ရအမိန့်ကို ဖောက်ဖျက်၍ သွားလာနေသူများ ယာဉ်လမ်းစည်းကမ်း ဖောက်ပြန်သူများနှင့် လိုင်စင်မဲ့မောင်းနှင်သူများကို အဖွဲ့ဖြင့် စစ်ဆေးပြီး စစ်မှုထမ်းစာရင်း သိမ်းသွားရန် လုပ်ဆောင်မည်ဖြစ်ကြောင်း သိရှိရသည်. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ခီပညီဖဲလူၢ်ပျဲၢ်ဝ့ၢ် လူၢ်ပျဲၢ်ကီၢ်ဆၣ်အပူၤန့ၣ် သုးမီၤစိရိၤတၢ်လိၣ်ဘၣ်ဝဲသုးအဂၤ 80 သုးသီအံၤန့ၣ် အတၢ်န့ၢ်ဒၣ်ထဲခွံဂၤ အိၣ်တီဝဲပှၤ 71 ဂၤန့ၣ် မီၤစိရိၤခိၣ်နၢ်သ့ၣ်တဖၣ်လၢအမ့ၢ်ဝဲဒၣ်မ့ၢ်နီၤ အဝဲ ကီၢ်ဆၣ်မီၤစိရိၤ ခီပညီန့ၣ် အဝဲကီၢ်ဆၣ်အဝဲပှၤပၢၤလီၢ်ဆ့ၣ်နီၤသ့ၣ်တဖၣ် ကိးဝဲဒၣ်ဂ့ၢ်ဂီၤအူတၢ်အိၣ်ဖှိၣ်ဒီး နဲၣ်လီၤဝဲဒၣ်အပှၤသ့ၣ်တဖၣ်လၢ တဲဝဲဒၣ်မ်တၢ်ကလူၤမၤန့ၢ်က့ၤဝဲဒၣ်ပှၤသ့ၣ်တဖၣ်န့ၣ် ပှၤ 71 ဂၤလၢအိၣ်တီၢ်န့ၣ် လၢကန့ၢ်အဆိအချ့ ဒီးပှၤလၢအမံၤအိၣ်လၢစရီပူၤမ့ၢ်ဂ့ၤ, ပှၤလၢဘၣ်တၢ်လူၤမၤနီၣ်အဟံၣ်ဃီတၢ်လူၤထၢပာ်သ့ၣ်တဖၣ်မ့ၢ်ဂ့ၤန့ၣ် အဝဲနလူၤဃုမ့ၢ်တန့ၢ်ဘၣ်တခီန့ၣ် ကဘၣ်မ့ၢ်ဝဲဒၣ်အဘူးအတံၢ်တဂၤဂၤ မ့ၢ်အမျိုးတဂၤကဘၣ်ဟဲဝဲလၢအဝဲသ့ၣ်လီၤ. တကပၤတခီန့ၣ် ဒ်သိးကန့ၢ်အဂီၢ်န့ၣ် သုကဘၣ်သူဝဲကျဲဒ်လဲၣ်, သုကဘၣ်သူဝဲဒၣ်ခီပညီန့ၣ် ခီပညီအဝဲဒၣ်တဲဝဲဒၣ်ဒ် မၤဃံးထီၣ်တၢ်သိၣ်တၢ်သီဒ်သိးဟါလီၤခီဟးအီၤတန့ၢ်ဘၣ်. ပှၤလၢမၤကမၣ်တၢ်သိၣ်တၢ်သီန့ၣ် ဖီၣ်အီၤ, ဒီးတကးဘၣ်မဲာ်ညါန့ၣ် ကါလ့လိာ်က့ၤထီၣ်သ့ၣ်တဖၣ်အကျိၤအကျဲန့ၣ် ပှၤလၢတအိၣ်ဒီး license မူးမူးနီၢ်နီၢ်ဘၣ်သ့ၣ်တဖၣ်န့ၣ် ဖီၣ်အီၤဒီးပှၤသ့ၣ်တဖၣ်န့ၣ် သုမ့ၢ်န့ၢ်န့ၣ် ဒီးလူၤစံယိတနီၤမ့ၢ်န့ၢ်န့ၣ် မၢအဝဲမၤပှဲၤထီၣ်ဂ့ၤဂံၢ်ဘါဒီးဟဲဆှၢဘၣ်လၢအဆိအချ့တက့ၢ်. ဒ်တၢ်ဂ့ၢ်ဝဲအံၤအဖီခိၣ်န့ၣ် ဘၣ်တၢ်နဲၣ်လီၤဝဲဒၣ်န့ၣ် လၢပှၤပၢဝ့ၢ်တဖၣ်န့ၣ် အဝဲန့ၢ်ဘၣ်ဝဲတၢ်ကလုၢ်လၢတၢ်နဲၣ်လီၤလၢခီပညီကီၢ် အဝဲဒၣ်ပသ့ၣ်ညါလၢကီၢ်ဆၣ်အတၢ်နဲၣ်လီၤဒ်န့ၣ်မ့ၢ်နီၤ လၢမီၤစိရိၤတကပၤမ့ၢ် တၢ်ဂ့ၢ်ဝဲန့ၣ် စံးဝဲဒၣ်ဒ်န့ၣ်လီၤ တဲဝဲဒၣ် ယခုအခါတွင် လမ်းပွဲမြို့နယ် စစ်မှုထမ်းလိုအပ်နေသည့် ဦးရေ 80 ဦး ပြည့်မီအောင် ဆက်လက်တာဝန်ပေးအပ်ခြင်းခံရသည့် လမ်းပွဲမြို့နယ် စီမံအုပ်ချုပ်ရေးအဖွဲ့ ကော်မတီဥက္ကဋ္ဌနှင့် အဖွဲ့ဝင်များ၊ ရပ်ကွက်ကျေးရွာအုပ်စုများအတွင်း စာရင်းတင်သွင်းကို အတွင်းကျပြီး ရရှိသူစာရင်းနှင့် အချက်အလက်ပြည့်စုံကို မြို့နယ်ရဲတပ်ဖွဲ့မှူးထံပေးဖို့ တင်ပြ၍ အထွေထွေအုပ်ချုပ်ရေးဦးစီးဌာနသို့ မိတ္တူပေးဖို့ တင်ပြ၍ မြို့နယ်စီမံအုပ်ချုပ်ရေးအဖွဲ့က ညွှန်ကြားထားကြောင်း သိရှိရသည်. ဆၢကတီၢ်ခဲအံၤ လၢလူၢ်ပျဲၢ်ကီၢ်ဆၣ်ပူၤန့ၣ် ပှၤဂၤ 80 လၢသုလူၤထၢအစရီပတီၢ်မ့ၢ်န့ၢ်လံန့ၣ် တဲဝဲဒၣ်မ့ၢ်နီၤ အဝဲ ဟ့ၣ်လီၤဝဲတၢ်ကလုၢ်လၢအဝဲဒၣ်လူၢ်ပျဲၢ်ကီၢ်ဆၣ်ပှၤပၢပြးဝ့ၢ်အခိၣ်အိၣ်လၢတဲဝဲဒၣ်မ့ၢ်နီၤ သုဃုထၢန့ၢ်အပှၤအဂၤ 80 စရီမ့ၢ်န့ၢ်လံန့ၣ် လၢကဝီၤဒ့သ့ၣ်တဖၣ်အပူၤလီၤတံၢ်လီၤဆဲးလံန့ၣ် မ်သုကဆှၢထီၣ်ဘၣ်ပှၤမံၤပှၤသၣ်သ့ၣ်တဖၣ်အံၤဆူကီၢ်ဆၣ်ပၢၤကီၢ်ဝဲဒီး မ့ၢ်ဝံၤတခီဒီး ကမၤန့ၢ်ဝဲဒၣ် ကမံးတူာ် ခီပညီန့ၣ် အဝဲဒၣ်ပှၤသ့ၣ်တဖၣ်န့ၣ် အလံာ်အလဲၢ်ဒီးကဘၣ်တၢ်ခီၣ်ဖံးဝဲ ဒ်န့ၣ် ဒီးအတၢ်ဂီၤတၢ်ဖီၣ် ID ဒ်န့ၣ်အသိးနီၤ မ့ၢ်ဝံၤဘျီဒ်န့ၣ် တဲဝဲဒၣ် မ်ကဆှၢထီၣ်ဘၣ်ဆူနီၤ တဲဝဲဒၣ် အဝဲဒၣ် လၢပကသ့ၣ်ညါလၢအဝဲ အထွေထွေအုပ်ချုပ်ရေးဌာနနီၤ ခီပညီလၢအမ့ၢ်ဝဲဒၣ် အဝဲဒၣ်နဲၣ်ရွဲၣ်အရူပီၣ်တပတီၢ်တုၤလၢအဆိအချ့န့ၣ် ဟ့ၣ်လီၤဝဲဒၣ်တၢ်ကလုၢ်ဒ်န့ၣ်န့ၣ်လီၤ တဲဝဲဒၣ်. ဒီးတကပၤဟီဒ်န့ၣ် စဲးကွဲးကဒီးဝဲတၢ်ဂ့ၢ်အိၣ်ထီၣ်စဲးမ့ၢ်နီၤ ကရင်ပြည်နယ်အတွင်း ပြည်သူ့စစ်မှုထမ်းများ ခေါ်ယူရာတွင် အဓိကအားဖြင့် ဘားအံမြို့ပေါ်အပါအဝင် မြို့ပေါ်နေရာများတွင် ခေါ်ယူနိုင်ကြောင်း၊ သို့ရာတွင် မြို့ပေါ်မှ လူငယ်များလည်း ကျေးရွာများနှင့် KNU နယ်မြေထဲသို့ ပြေးဝင်နေကြသည့်အတွက် ပြည်သူ့စစ်နှင့် စစ်မှုထမ်းတပ်သားသစ် ရရှိဖို့ အလွယ်နည်းပါးနည်းကြောင်း သိရှိရသည်. ဆၢကတီၢ်ခဲအံၤ ကညီကီၢ်စဲၣ်အပူၤန့ၣ် တဲဝဲဒၣ်မ့ၢ်နီၤ လၢတၢ်ကဘၣ် ကမျၢၢ်သ့ၣ်တဖၣ်ကဘၣ်လဲၤနုာ်လီၤကဲဝဲသုးမီၤစိရိၤအသုးအဂီၢ်န့ၣ် နကကိးဝဲဒၣ်သုးသီန့ၣ် တဲဝဲဒၣ်တၢ်လီၢ်ဟီၣ်ကဝီၤသ့ၣ်တဖၣ်ဒုးပာ်ပနီၣ်ဝဲဒ်အါတက့ၢ်ပာ်ဝဲဒၣ်ဒ်လၢဖးအါ ဟီၣ်ကဝီၤမ့ၢ်ဂ့ၤ ဒီးတၢ်လီၢ်အဂုၤအဂၤတနီၤဒ်န့ၣ် ဘၣ်ဆၣ်သနာ်က့ တဲဝဲဒၣ်ပှၤသးစၢ်သ့ၣ်တဖၣ်လၢအမံၤအိၣ်ဂ့ၤ အမံၤတအိၣ်ဘၣ်သ့ၣ်တဖၣ် လဲၤဃ့ၢ်နုာ်လီၤအိၣ်ဝဲဒၣ်ဆူ KNU တၢ်ပၢဟီၣ်ကဝီၤပူၤလံအဃိ လဲၤအိၣ်ကဒုသးလၢန့ၣ်န့ၣ် နလဲၤမၤတသ့လၢၤဘၣ်. တၢ်ကီတၢ်ခဲအိၣ်ဒီးဒိၣ်မး လၢနကထၢန့ၢ်ဝဲဒၣ်သုးသီသ့ၣ်တဖၣ်လၢမီၤစိရိၤအဂီၢ်န့ၣ်လီၤ. အဝဲန့ၣ် ရှဲလီၤအဝဲန့ၣ်နီၤ အဝဲန့ၣ်ဒုး ဘၣ်ဒီးအသုးဒုးလိၣ်ဘၣ်ဝဲဖးန့ၢ်လံနီၤ မၢလီၤမၤနၢၤအီၣ်က့ၤဝဲအပှၤကဒဲဒဲဒ်န့ၣ် တုၤဒၣ်လဲာ်လၢတၢ်လီၢ်အဂၤန့ၣ် လူၤဖီၣ်ဆူၣ်ဝဲနီၤ ဖီၣ်ဝဲမၤဝဲမၤနးဝဲဘၣ်လၢ အဝဲသုးက့နွံလူၢ်ပျဲၢ်ကီၢ်ဆၣ်ဒီး အဝဲအတၢ်လဲၤဒုးလဲၤခွံဂၤမ့ၢ်နီၤ လဲၤခွံဂၤန့ၣ် ဘၣ်ဟ့ၣ်ဝဲဒီးကျိၣ်ဒီးစ့ ဘၣ်ငါဝဲဒၣ် ဒီးဘၣ်ဟ့ၣ်လီၤဝဲဒီးဟီၣ်ခိၣ်ကပံာ်မးအတၢ်လဲၤန့ၢ်အီၤဒ်န့ၣ် အိၣ်တီၢ်ဒံး 71 ဂၤန့ၣ်ဒုးကဘၣ်ကုာ်ဝဲပှၤတဃဲၤဒံးအဃိန့ၣ် အတၢ်ခီပညီန့ၣ် ကလဲၤလၢသဝီပူၤန့ၣ် လဲၤဝဲခးနၤ နလဲၤလၢညါတတီၤန့ၣ် ပှၤလူၤခးသံနီၤ အဃိန့ၣ် တၢ်ဂ့ၢ်ကီဒိၣ်မးလၢကမၤဝဲဒၣ်ဒ်န့ၣ် အဃိဒီးခီပညီတၢ်လီၢ်ဟီၣ်ကဝီၤဒီး မ့ၢ်ကညီကီၢ်စဲၣ်အဃိန့ၣ် မၤဝဲကလီကလးတညီဘၣ်နီၤ အဝဲန့ၣ်တၢ်ဂ့ၢ်တခါ ဒီးတၢ်ကစီၣ်ပိာ်ထွဲကဒီးအသးခံခါတခါအီၤဒ်န့ၣ် ပသ့ၣ်ညါဝဲဒၣ်လၢ ဘၣ်ထွဲဘၣ်ဃးဝဲဒၣ်လၢ မုၢ်နုာ်အဝဲကီၢ်ခီသုးဝဲၤလီၢ်ခိၣ်သ့ၣ်န့ၣ် သုတလီၤတဂ့ၤအဂီၢ်န့ၣ် သုးမီၤစိရိၤအသုးရိၣ်မဲခိၣ်ကျၢၢ်စိဝ့ ဟ့ၣ်လီၤဝဲတၢ်ကလုၢ်တဲာ်တဲာ်ဖျုးဖျုးန့ၣ်လီၤ. တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဟဲဝဲဒၣ်ဒ်လဲၣ်န့ၣ် ဟဲဝဲဒၣ်ဒ် ရခိုင်ပြည် အင်းယို့ ကိးဒၣ် အင်းရှို့ အင်းရှိ sorry ရခိုင်ပြည် အင်းရှိ အနောက်ပိုင်းတိုင်းစစ်ဌာနချုပ်ကို လုံးဝ ကိးဒၣ် လုံးဝလက်မလွတ်မခံရနှင့် လုံးဝဆုတ်ခွာခြင်းမပြုရ ဒုစစ်ခေါင်းဆောင်စိုးဝင်း အမိန့်ပေးညွှန်ကြား ခီပညီလၢအဝဲဒၣ် ရၢၢ်ခၢၣ်ကီၢ်စဲၣ်အပူၤ လၢအမ့ၢ်ဝဲဒၣ်အါ အဝဲအဝ့ၢ်ပူၤ လၢသုးမီၤစိရိၤအသုးဝဲၤလီၢ်ခိၣ်သ့ၣ်လၢအမ့ၢ်ဝဲဒၣ်မုၢ် အဝဲဒၣ်ကလံၤ မ့ၢ်ဝဲဒၣ် မုၢ်နုာ်ကီၢ်ခီသုးဝဲၤလီၢ်ခိၣ်သ့ၣ်အံၤန့ၣ် တၢ်တဘၣ်ပျၢ်စုပျၢ်ခီၣ်ဘၣ်ဒီး လ့ၤတက့ၢ် တၢ်တဘၣ် အဝဲဂုာ်ခံတဂ့ၤန့ၣ် သုးမီၤစိရိၤအသုးရိၣ်မဲခိၣ်ကျၢၢ်ခံစိဝ့ ဟ့ၣ်လီၤဝဲတၢ်ကလုၢ်န့ၣ်လီၤ တဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဖဲ အဝဲ November 10 ရက်နေ့ မ့ၢ်ဝဲဒၣ်လါ November သီ 10 ရခိုင်ပြည် အမ်းမြို့နယ်ရှိ အနောက်ပိုင်းတိုင်းစစ်ဌာနချုပ်ကို လုံးဝလက်လွတ်မခံရနှင့် လုံးဝဆုတ်ခွာခြင်းမပြုရ အကြမ်းဖက်စစ်ခေါင်းဆောင် စိုးဝင်း ဒုစစ်ခေါင်းဆောင် ဦးစိုးဝင်းက အမိန့်ပေးညွှန်ကြားထားကြောင်း နေပြည်တော်စစ်သတင်းရင်းမြစ်က ဆိုသည်. ဖဲရခၢၣ်ကီၢ်စဲၣ်အပူၤလၢအမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢအါအကီၢ်ဆၣ်အပူၤန့ၣ် သုးမီၤစိရိၤ မုၢ်နုာ်သုးဝဲၤလီၢ်ခိၣ်သ့ၣ်လၢအိၣ်ဆီလီၤသးအံၤန့ၣ် လ့ၤတက့ၤတဘၣ်တူၢ်ဆိဘၣ် လ့ၤတက့ၤတဘၣ်ဂုာ်ခံတဂ့ၤန့ၣ် သုးမီၤစိရိၤ အဝဲသုးရိၣ်မဲခိၣ်ကျၢၢ်ခံ စိုးဝင်း ဟ့ၣ်လီၤဝဲတၢ်ကလုၢ်တဲာ်တဲာ်ဖျုးဖျုးန့ၣ် တၢ်ဂ့ၢ်ဝဲအံၤ ဘၣ်ဃးဝဲဒၣ် နေပြည်တော် ပှၤဟံးတၢ်ကစီၣ်တကပၤပာ်ဖျါဝဲဒၣ်န့ၣ်လီၤ. တဲဝဲဒၣ် AA ၏ထိုးစစ်ကြောင့် အမ်းမြို့နယ်အတွင်းရှိ အနောက်ပိုင်းစစ်ဌာနချုပ်အနီးရှိ တပ်ရင်းများ၊ ကင်းစခန်းများ၊ ဗျူဟာကုန်းများ၊ သင်တန်းကျောင်းများအပြား သိမ်းပိုင်ခံရကြောင်း လက်နက်ချအလင်းဝင်သူများလည်းရှိနေပြီး အနောက်ပိုင်းတိုင်းစစ်ဌာနချုပ်မှာ AA ၏လက်ထဲသို့ ကျရောက်မည်အခြေအနေဖြစ်ပေါ်လာချိန်အတွင်း ဒုစစ်ခေါင်းဆောင်စိုးဝင်းက မည်သည့်အကြောင်းနှင့်မျှ မည်သည့်နည်းမှ နပခ ကိုဆုတ်ခွာခြင်းမပြုရ လုံးဝလက်လွတ်မခံရ အမိန့်ပေးလာခြင်းဖြစ်ကြောင်း သိရှိရသည်. AA အတၢ်ဒုးအံၤန့ၣ် တဲဝဲဒၣ်မ့ၢ်နီၤ ခီဖျိ AA တၢ်ထီၣ်ဒုးဝဲသုးမီၤစိရိၤအတၢ်လီၢ်ဟီၣ်ကဝီၤအဘျီဝဲအံၤန့ၣ် လၢအါအကီၢ်ဆၣ်အပူၤန့ၣ် တဲဝဲဒၣ် အဝဲမုၢ်နုာ်သုးဝဲၤလီၢ်ခိၣ်သ့ၣ် ဟီၣ်ကဝီၤတၢ်လီၢ်ကပၤသ့ၣ်တဖၣ် ဘၣ်ဃးဝဲသုးမီၤစိရိၤအသုးကလၢၤ အကးက့သုးကလၢၤသ့ၣ်တဖၣ်မ့ၢ်ဂ့ၤ, ဒုးယၤဝဲၤလီၢ်သုးကလၢၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်သိၣ်လိကၠိသုးကလၢၤသ့ၣ်တဖၣ်မ့ၢ်ဂ့ၤ, ဘၣ်တၢ်မၤန့ၢ်ဝဲဒၣ်ခဲလၢာ်ခဲဆ့လံန့ၣ်လီၤ. ဒီးသုးမီၤစိရိၤအပှၤသ့ၣ်တဖၣ်တနီၤန့ၣ် ပာ်လီၤက့ၤတၢ်စုကဝဲၤ ဒီးဟဲက့ၤမၤသကိးက့ၤတၢ်ဒီး AA အိၣ်ဝဲဒီဒူၣ်ဒီထၢအဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အိၣ်တ့ၢ်က့ၤဝဲဒၣ်ထဲ တဲဝဲဒၣ် အဝဲဒၣ်သုးမီၤစိရိၤ အမုၢ်နုာ်သုးဝဲၤလီၢ်ခိၣ်သ့ၣ်တဖျၢၣ်အံၤန့ၣ် အိၣ်တ့ၢ်လၢ AA ကမၤန့ၢ်ဝဲဒၣ် ခီပညီန့ၣ် AA ကမၤန့ၢ်ဝဲန့ၣ် လီၤတံၢ်လံ ဖျါဝဲအကံၢ်စီလံအဃိတၢ်ဒီး သုးမီၤစိရိၤအသုးရိၣ်မဲခိၣ်ကျၢၢ်ခံ စိုးဝင်းန့ၣ် ဟ့ၣ်လီၤဝဲတၢ်ကလုၢ်လၢ လ့ၤတက့ၤတၢ်တဘၣ်ဂုာ်ခံတဂ့ၤ, လ့ၤတက့ၤတၢ်တဘၣ်တူၢ်ဃၣ်တဂ့ၤန့ၣ် ဟ့ၣ်လီၤဝဲတၢ်ကလုၢ်ဒ်န့ၣ်န့ၣ်လီၤ. ဟ့ၣ်လီၤဝဲအပှၤသ့ၣ်တဖၣ်န့ၣ် လိုအပ်တဲ့စစ်ကူ၊ လေကြောင်းပစ်ကူ၊ လက်နက်ကြီးပစ်ကူတွေ ရတဲ့နည်းပေးပို့ဖို့၊ နပခ အုပ်ချုပ်ကို လုံးဝလုံးဝ ကျခံဖို့မဖြစ်နိုင်ဘူး၊ လက်လွတ်မခံဖို့ ဆုတ်ခွာခြင်းမပြုဖို့ ဒုတပ်ချုပ်က ညွှန်ကြားချက်ပေးပါတယ်။ နပခ နဲ့သက်ဆိုင်တဲ့ ကစထ မှူး ၃၊ တပ်မှူးဗိုလ်ချုပ်ကျော်စွာဦး၊ စစ်တိုင်းဗျူဟာမှူးတွေ လုပ်နယ်ဝန်ကြီးတွေပါ လမ်းညွှန်မှုခံယူရတဲ့ဟု နေပြည်တော်စစ်ဘေးသတင်းမြစ်က ဆိုပါသည်. ဆၢကတီၢ်ခဲအံၤန့ၣ် မ့ၢ်လိၣ်ဘၣ်အဝဲဒၣ် မ့ၢ်လိၣ်ဘၣ်ဝဲဒၣ်သုးတၢ်မၤစၢၤစ့ၢ်ကီးမ့ၢ်ဂ့ၤ, တၢ်မၤစၢၤလၢကလံၤဒုးသုးတပၤမ့ၢ်ဂ့ၤ, ကျိဖးဒိၣ်တၢ်ခးစၢၤမ့ၢ်ဂ့ၤ, လၢကျဲအဘိဘိလၢတၢ်တသ့တဘၣ်ဖဲသ့ဘၣ်န့ၣ် ကမၤကဆီၣ်ထွဲဝဲကမၤစၢၤဝဲ, တကပၤတခီဒုန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ နဘခ ဒ်လဲၣ်ဒ်လဲၣ်ဂ့ၤန့ၣ် နဘခ ခီပညီန့ၣ် လၢအမ့ၢ်ဝဲဒၣ်မုၢ်နုာ်သုးဝဲၤလီၢ်ခိၣ်သ့ၣ်န့ၣ် သုတဘၣ်လီၤတဂ့ၤ, လ့ၤတက့ၤတဘၣ်တူၢ်ဃၣ်တဂ့ၤ, ဟ့ၣ်လီၤဝဲတၢ်ကလုၢ်လၢ တဲဝဲဒၣ်မ့ၢ်နီၤ အဝဲဒၣ်ပှၤလၢအအိၣ်တီၢ်ဝဲဒၣ်လၢ နဘခ ခီပညီန့ၣ် နဘခ သက်ဆိုင်တဲ့ စကစ မှူး ခီပညီန့ၣ် မ့ၢ်ဝဲဒၣ် ဟ့ၣ်လီၤဝဲသုးမီၤစိရိၤ အသုးရိၣ်မဲခိၣ်ကျၢၢ်ခံ စိုးဝင်းန့ၣ် ဟ့ၣ်လီၤဝဲတၢ်ကလုၢ်လၢ ကီၢ်ခီ မုၢ်နုာ်ကီၢ်ခီသုးဝဲၤလီၢ်ခိၣ်ကျၢၢ် သုးဝဲၤလီၢ်ခိၣ်ကျၢၢ်အခိၣ်အိၣ်, ဒီးကီၢ်ခီသုးဝဲၤလီၢ်ခိၣ်အဖၣ်အိၣ်, ဒီးဒုးယၤခိၣ်သ့ၣ်တဖၣ်အအိၣ်, ဒီးကဘၣ်တြီဆၢဒုးဆၢခီၣ်ဆၢဝဲဒၣ်တုၤအနံၣ်တစုန့ၣ် ဟ့ၣ်လီၤဝဲတၢ်ကလုၢ်ဒ်န့ၣ်န့ၣ်လီၤ. ခီပညီမ့ၢ်လိၣ်စ့ၢ်ကီးအလိၣ်မနုၤန့ၣ် ကမၤစၢၤဝဲဒ်န့ၣ် ဒီးစံးကဒီးဝဲဒၣ် ယခုနှစ် ဩဂုတ်လ 3 ရက်နေ့တွင် MNDAA က အရှေ့မြောက်တိုင်းစစ်ဌာနချုပ် ရမခ ကို သိမ်းပိုင်ပြီးနောက်ပိုင်း အနောက်ပိုင်းတိုင်းစစ်ဌာနချုပ် နပခ မှာ ဒုတိယမြောက်တိုက်ခိုက်ခံရသော စစ်တိုင်းဌာနချုပ်တစ်ခုဖြစ်သော ဆုံးရှုံးလက်လွတ်ရမည် အခြေအနေများ ကြုံတွေ့ရခြင်းဖြစ်ကြောင်း သိရှိရသည်. ဆၢကတီၢ်ဖဲအပူၤကွံာ်ဝဲဒၣ်လါအီကူး ဖဲအပူၤကွံာ် 2023 အခါန့ၣ် တၢ်သ့ၣ်ညါဘၣ်ဝဲဒၣ်လၢ sorry ဖဲတနံၣ်ညါအံၤ ဖဲလါအီကူးအဆၢကတီၢ်န့ၣ် လါအီကူး 3 သီအနံၤန့ၣ် တၢ်သ့ၣ်ညါဝဲဒၣ်လၢ MNDAA တဖၣ်န့ၣ် ထီၣ်မၤန့ၢ်ဝဲဒၣ်သုးမီၤစိရိၤ အဝဲပသ့ၣ်ညါလၢ ကလံၤစိးတကပၤ မုၢ်ထီၣ် ကလံၤစိးမုၢ်ထီၣ်သုးဝဲၤလီၢ်ခိၣ်သ့ၣ်ဖဲန့ၣ်မ့ၢ်နီၤ ကလံၤစိးကီၢ်ခီသုးဝဲၤလီၢ်ခိၣ်သ့ၣ်ဝံၤအလီၢ်ခံန့ၣ် ဘၣ်တၢ်မၤန့ၢ်ဖဲန့ၣ်ဝံၤဒီး လၢခံန့ၣ် တဲဝဲဒၣ်မ့ၢ်နီၤ ခဲအံၤစ့ၢ်ကီး တၢ်ကမၤန့ၢ်ကဒီးဝဲဒၣ်မုၢ်နုာ်သုးဝဲၤလီၢ်ခိၣ်သ့ၣ်ကဒီး မုၢ်နုာ်ကီၢ်ခီသုးဝဲၤလီၢ်ခိၣ်သ့ၣ်ကဒီးအဃိသတးဒီး သုးမီၤစိရိၤ အဝဲ စိဝ့အံၤန့ၣ် ဘၣ်ယိၣ်ဘၣ်ဘှီဝဲဒၣ်ဒိၣ်မးအဃိ အဲၣ်ဘၣ်ယိၣ်ဝဲဒၣ်လၢအသုးဝဲၤလီၢ်ခိၣ်သ့ၣ်အံၤ ခီပညီလၢ ကဖျိးက့ၤဝဲဒၣ် ကလီၤမၢ်က့ၤဝဲအဃိသတးဒီး တဲဝဲဒၣ်မ့ၢ်နီၤ အဝဲဘၣ်ယိၣ်ဝဲဒိၣ်မးန့ၣ်လီၤ. ခီပညီန့ၣ် အဝဲလၢ အမြောက်တပၤန့ၣ်ဖျိးလံ, အဝဲလၢကီၢ်ခီသုးဝဲၤလီၢ်ခိၣ်သ့ၣ်န့ၣ်ဖျိးလံ, ခဲလၢမုၢ်နုာ်သုးဝဲၤလီၢ်ခိၣ်သ့ၣ်န့ၣ်ကဖျိးလီၤ. မ့မ့ၢ်လၢပှၤကညီဟီၣ်ကဝီၤပူၤန့ၣ် အဝဲထိန်းချုပ်ဝဲဒၣ်လၢ ကိးဝဲဒၣ်လၢကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်န့ၣ် အဝဲထိန်းချုပ်ဝဲဒၣ် အဝဲကညီတၢ်ပၢဟီၣ်ကဝီၤဒီးတလၢၤတၢ်ပၢဟီၣ်ကဝီၤဒ်န့ၣ်မ့ၢ်နီၤ, ဒီးကရံၣ်နံၤဟီၣ်ကဝီၤဒ်န့ၣ် လ့တပၤဒ်န့ၣ်တဖျၢၣ် လၢမုၢ်နုာ် လၢမုၢ်ကလံၤစိးတပၤန့ၣ်ဖျိးလံ, အိၣ်တီလၢမုၢ်နုာ်တပၤန့ၣ်ကဖျိးလီၤ. လၢကလံၤထံးတကပၤဒ်န့ၣ် အိၣ်လၢပှၤကညီ ဒီးအဝဲတၢ်ပၢၢ်ဆၢသုးပှၤဖိအစုပူၤဒ်လီၤ. အဃိသတးဒီး အိၣ်ဒံးဝဲခံဖျၢၣ် လၢအဝဲသ့ၣ်အိၣ်မါတလ့တၢ်န့ၣ် အိၣ်ဒံးတဖျၢၣ်ဒံးမ့ၢ်နီၤ, အဃိသတးန့ၣ်မ့ၢ်နီၤ, ဒီးစဲးကွဲးကဒီးဝဲဒ်လဲၣ် AA၏ ထိုးစစ်ကြောင့် အင်းမြို့နယ်ရှိ sorry အင်းမြို့နယ်ရှိ အနောက်ပိုင်းတိုင်းစစ်ဌာနချုပ် ဗိုလ်မှူးကြီးအဆင့်အပါအဝင် အရာရှိကြီးများ ထိခိုက်ဒဏ်ရာရရှိမှုများ စစ်အရာရှိများ သေဆုံးမှုများ မြင့်တက်လာနေသည့်အပြင် စစ်တိုင်းမှူး ဗိုလ်ချုပ်ကျော်စွာဦးမှာ စစ်သွေးတွေပင် အထိုင်ချ၍ ခုခံရေးနှင့် စစ်ကူများ စေလွှတ်နိုင်ရေးအတွက် အချိန်ပြည့် ကွယ်ကဲနေကြောင်း သိရှိရသည်. ဆၢကတီၢ်ခဲအံၤန့ၣ် ဖဲလၢ AA တၢ်ထီၣ်ဒုးဆၢကတီၢ်ဖဲ အင်း အကီၢ်ဆၣ်အပူၤလၢ အဝဲရၢၢ်ခၢၣ်ကီၢ်ဆၣ်အပူၤန့ၣ် ဘၣ်ဃးဝဲဒၣ်ဒီးအဝဲဒၣ် မုၢ်နုာ်ကီၢ်ခီသုးဝဲၤလီၢ်ခိၣ်သ့ၣ်အတၢ်လီၢ်လၢသုးခိၣ်လၢအမ့ၢ်ဝဲဒၣ် ဗိုလ်မှူးကြီး ပတီၢ်နီၤ သုးခိၣ်ဖးဒိၣ်ပတီၢ်တဖၣ်မ့ၢ်ဂ့ၤ ဒီးဘၣ်ဒိဘၣ်ထံးဝဲလၢတၢ်ဒုးပူၤန့ၣ် အိၣ်ဝဲဒီဒူၣ်စ့ၢ်ကီးလီၤ. တကပၤဟီဒုန့ၣ် သုးမီၤစိရိၤသုးဖိသ့ၣ်တဖၣ်သံဒီးဘၣ်ဒိဝဲအါအါဂီၢ်ဂီၢ်လီၤ. ဆၢကတီၢ်ခဲအံၤဒုန့ၣ် ကီၢ်ခီ သုးခိၣ်လၢအမ့ၢ်ဝဲ ဗိုလ်ချုပ်ကျော်စွာဦး န့ၣ် အဝဲက့ၤဆ့ၣ်နီၤက့ၤဝဲဒၣ်လၢ စစ်တွေ အဝ့ၢ်ဖဲန့ၣ်ဒီး အဝဲအိၣ်ဒီးတၢ်ရဲၣ်တၢ်ကျဲၤဒီး ဒ်သိး အဝဲရဲၣ်ကျဲၤဝဲ ဒ်သိးတၢ်ဒုးဆၢခီၣ်ဆၢ AA မ့ၢ်ဂ့ၤ စစ်ကူသ့ၣ်တဖၣ်မ့ၢ်ဂ့ၤ ဒီးဒုးယၤတၢ်ရဲၣ်တၢ်ကျဲၤခဲလၢာ်န့ၣ် အဝဲစးထီၣ်ဖီၣ်ဒီးရဲၣ်ကျဲၤဝဲဒၣ်အဖၢမုၢ်အံၤန့ၣ်လီၤ. စစ်ကူတွေတော့ ရသလို အားဖြည့်နေပေမဲ့ မြေပြင်စစ်ကြောင်းက အင်အားဖြည့်ဖို့ ခက်ခဲနေတယ်။ ဒီအတွက်လည်း လေကြောင်းပစ်ကူကို အဓိကထားပြီး လေကြောင်းကနေ ရိက္ခာနဲ့ လက်နက်ခဲယမ်းတွေ ချပေးနေတယ်ဟု စစ်ဘေးသတင်းရင်းမြစ်က ဆိုပါသည်။ ထို့အပြင် အမ်းစစ်မြေပြင်သို့ စစ်မှုထမ်းတပ်သားသစ်များနှင့် တိုက်ခိုက်ရေးများ အင်အားဖြည့်တင်းနိုင်ရေးအတွက် စစ်ကောင်စီ နည်းလမ်းမျိုးမျိုးဖြင့် ကြိုးစားနေဆဲဖြစ်ကြောင်း စုံစမ်းသိရှိရသည်. ခီပညီန့ၣ် တဲဝဲဒၣ် လၢစစ်ကူတကပၤဒီး ကမၤန့ၢ်ဝဲ ဖဲကန့ၢ်ဝဲ ကျိၤအကျဲ ကန့ၢ်တလီၤအသိး စစ်ကူမ့ၢ်ဂ့ၤ လၢအဝဲဒၣ်ကဟဲမၤပှဲၤထီၣ်သုးဂံၢ်ဘါလၢတၢ်မဲာ်ညါကန့ၢ်အဂီၢ်န့ၣ် မ့မ့ၢ်လၢကဟဲထီၣ်လၢခီၣ်ကျဲတပၤဒီး တၢ်ကီတၢ်ခဲအိၣ်ဝဲဒိၣ်မးန့ၣ်လီၤ. သနာ်က့မ့မ့ၢ်လၢတဲဝဲဒၣ်မ့ၢ်နီၤ ကလံၤတကပၤတၢ်မၤစၢၤ ခီပညီဒ်သိးလၢဟဲခးလီၤစၢၤကျိဘၣ်ဒိၣ်လၢကဘီယူၤမ့ၢ်ဂ့ၤ, ဒီးတၢ်ဟဲစၢတၢ်အီၣ်တၢ်အီ တၢ်ဟဲတၢၤလီၤန့ၢ်ဝဲစုကဝဲၤပီးလီသ့ၣ်တဖၣ်လၢကလံၤကျါတကပၤဒီး အဝဲတၢ်တပၤန့ၣ်ဒီး ဘၣ်တဘၣ်ဒီး အဝဲကလဲၤသးလၢဘၣ်ဘျီးဘၣ်ဒါတဆံးတက့ၢ်. ဒီးတကပၤတခီဒ်န့ၣ် ခဲခဲအံၤစ့ၢ်ကီးတၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် ဟီၣ်ကဝီၤတၢ်ဒုး အါအကီၢ်စဲၣ်ပူၤဟီၣ်ကဝီၤတၢ်ဒုးန့ၣ် အဝဲသုးသီသ့ၣ်တဖၣ်စ့ၢ်ကီးအါဝဲဒိၣ်မး, မ့ၢ်ဝဲဒၣ်သုးမီၤစိရိၤသုးသီသ့ၣ်တဖၣ်န့ၣ်အါဝဲ ဒီးတၢ်ဒုးတၢ်ယၤပတီၢ်ဒ်သိးလၢတၢ်ကမၤပှဲၤထီၣ်က့ၤသုးဂံၢ်ဘါပတီၢ်စ့ၢ်ကီးန့ၣ် သုးမီၤစိရိၤနာ်က့လူၤဃုဝဲ လူၤကျဲၤဝဲ မၤပှဲၤထီၣ်သုးဂံၢ်ဘါလၢကျဲမံၤမံၤ အိၣ်ဝဲဒၣ်အဂ့ၢ်စ့ၢ်ကီးန့ၣ် တၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်န့ၢ်ဘၣ်ဝဲတၢ်ချုးခံနီၢ်သးဒီးအဝဲသ့ၣ်မ့ၢ်နီၤ, လၢကညီကီၢ်စဲၣ်နာ်က့ဃ့ထီၣ်ဝဲ လၢန့ၣ်ပၤနာ်က့ဃ့ထီၣ်ဝဲဒ်န့ၣ်မ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကွဲးလီၤဝဲသးထဲလီၤ ဒီပုၢ်ဒီဝဲၢ် တၢ်ဘၣ်ထွဲဘၣ်ဃးလၢတၢ်ကဲထီၣ်သးလၢကီၢ်ဒွဲပူၤတကပၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒုဒီး တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်လီၤတိၢ်လီၤဆီမ့ၢ်ဂီၢ်ဒီး ကစဲးပာ်ဖျါန့ၢ်ဒီပုၢ်ဒီဝဲၢ်လၢခံန့ၣ်လီၤ. ဂီၤလၢအံၤကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤ သုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဃိန့ၣ်ဟါနၤလၢအဂ့ၤခဲလၢာ်နီၤ.